ကွၢ်လံမး ယသူၣ်အိၣ်တၢ်နထံၣ်ဧါ, မဲထီၣ်စ့တ့ၢ်အံၤ တၢ်ခါကဲဒၣ် ထံလူၤသၣ် ပယီၤကိးလၢ ဘူးသံ ထံၣ်ဧါ, မဲထီၣ်ဖးဒိၣ်နထံၣ်ဧါ, အံၤတကိးဆံၣ်သၣ် နကွၢ်သၣ်, သၣ်အိၣ်လၢန့ၣ်ထံၣ်ဧါ, အံၤသၣ်သၣ်သၣ် အသၣ်ဆံးလီၤ အံၤတခါ မုာ်အသၣ်, လဲၤလဲၤထံၣ်ဧါ ကွၢ်လံ, အသၣ်, မဲထီၣ်လဲၤလဲၤ အံၤအသၣ်, မၤသၣ်တဖျၢၣ်ထံၣ်ဧါ, မုာ်အသၣ် မုာ်အသၣ်, လၢလဲၤထံၣ်ဧါ ဖျါဖးဒိၣ်လံဒီးလၢန့ၣ်, ဖးဒိၣ်လံထံၣ်ဧါ, ပှၤတခါတကိးသၣ်, တကိးသၣ်နာ်က့သၣ်လံက့, သၣ်လၢလၢန့ၣ်ထံၣ်ဧါ, သၣ်ဆံးဆံးဖိ, လၢန့ၣ်တိၢ်ဒံး, လၢန့ၣ်ခါ, တကိးသၣ် တကိးသၣ် လဲၤလဲၤအီၤလူၤခဲသၣ်ထံၣ်ဧါ လူၤခဲဒီး, လူၤခဲဒီး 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 ယထံၣ်အဖီဒံးဘၣ်, လၢလၢခါထံလူၤ ထံလူၤသၣ်, အံၤလၢလၢတကိးသၣ်ဖးဒိၣ်တိၢ်လံထံၣ်ဧါ, တကိးသူခါန့ၣ်မး, ယအီၣ်တဘဲးဒီးမး ယသူၣ်မုာ်တ့ၢ်လီၤ, တၢ်သူၣ်တၢ်သၣ် ယသူၣ်မုာ်တ့ၢ်လီၤ, အံၤထံၣ်ဧါ, တၢ်ခံခိၣ်ယသ့ၣ်ညါဘၣ်ကဲမးလၢ, လူၤခဲသၣ်ဝဲန့ၣ်လၢခံခိၣ် ပှၤယစဲးလၢမုာ်သၣ်ခါယပှၤ, လီၤ, ပှၤမ့ၢ်ဒိၣ်ထီၣ်ဒီး တဖျၢၣ်တဖျၢၣ်တပြံဘၣ် ဖးဒိၣ်, တကိးဆံၣ်သၣ် တကိးဆံၣ်သၣ်, တကိးဆံၣ်သၣ် ယထံၣ်အသၣ်ဝဲတတီၤလီၤဒီး, ကိးလူၤဃုကွၢ်သၣ်ဘျါ အိၣ်ဒ်လဲၣ်တခါဒ်ဒီးအံၤ, အိၣ်ဒ်လဲၣ်န့ၣ်တခါဒီး, ဖးဒိၣ်လီၤ, တခါဒီး, ထံလူၤသၣ်အမုၢ်ထံၣ်ဧါ မဲထီၣ်, စ့တ့ၢ်, အမုၢ်, ထံဆး, ဒီဒူၣ်